နံၤလၢအဂ့ၤဒီပုၢ်ဝဲၢ်သ့ၣ်, ခဲအံၤန့ၣ် ယကတဲပၠးဝဲဒၣ်သုပိာ်မုၣ်ခံကလုာ်အဂ့ၢ်န့ၣ်လီၤ. ပိာ်မုၣ်တၢတကလုာ်ဝဲန့ၣ်နီၤ အဝဲမ့ၢ်ရ့ဘၣ်ဝဲဒၣ်နီၤ, မ့ၢ်အိၣ်ဘၣ်ဒၣ်ဒီးပှၤလၢအတမူတနီၢ်, ပှၤလၢအတမူတနီၢ်စံးတၢ်န့ၣ် ကမ့ၢ်ဒၣ်ပှၤအီသးမူၤသးဘှီး, သူတၢ်မူၤတၢ်ဘှီး, အီသံးအီဂၤ, ကတိၤဆါဖိမါ, မၤဒၢၣ်ဖိမါ, အိၣ်ဒီးတၢ်ကလၢ်ပဲာ်ပီၤ, တၢ်အ့ၣ်လိာ်ကွးလိာ်လၢဟံၣ်ပူၤဃီပူၤ, မ့တမ့ၢ်တၢ်သူကမၤကျိၣ်စ့လၢတၢ်မၤတၢ်တၤကျိၣ်တၤစ့, မ့တမ့ၢ်ဒီးတၢ်ဟးရ့သမူသကိးလၢတမူတနီၢ်ဒီး တဟ့ၣ်တၢ်ဆၢကတီၢ်လၢဟံၣ်ဖိဃီဖိ, မ့တမ့ၢ်ဒီးကကဲပှၤကၢၣ်ပှၤကျုာ် တမံၤမံၤကသ့ဝဲဒၣ်. ဒီးပိာ်မုၣ်တၢတကလုာ်န့ၣ် အဝဲမ့ၢ်အိၣ်ဘၣ်ဒၣ်ပိာ်ခွါဒ်န့ၣ်သ့ၣ်တဖၣ်န့ၣ်နီၤ, ဆိကမိၣ်ဝဲဒၣ်လၢအတၢ်အဲၣ်ဒိးဝဲန့ၣ် ဆီတလဲဝဲဒၣ်ပိာ်ခွါဝဲန့ၣ်သ့. ခံထံၣ်တထံၣ်န့ၣ် ပိာ်ခွါဝဲန့ၣ်မ့ၢ်မၤဘၣ်ဒိအသးထဲလဲၣ်ထဲလဲၣ်, အမဲာ်ထံမ့ၢ်လီၤထဲလဲၣ်, အမံမ့ၢ်တန့ၢ်ဘၣ်ထဲလဲၣ်ဒီး အမ့ၢ်တူၢ်ဘၣ်တၢ်ထဲလဲၣ်ထဲလဲၣ်ဘၣ်ဆၣ်ဒီး အဝဲဟးသဒၣ်ဝဲဒၣ်ပိာ်ခွါဝဲအံၤတကဲဘၣ်, တၢၢ်ကွံာ်ဝဲဒၣ်အသးတတူၢ်ဘၣ်. သၢထံၣ်တထံၣ်န့ၣ် တုၤဒၣ်လဲာ်လၢအနီၢ်ကစၢ်ဒၣ်ဝဲအတၢ်မ့ၢ်တၢ်န့ၣ် လီၤမၢ်သဒၣ်ကွံာ်အီၤ. ဒီးပတၢ်မ့ၢ်တၢ်စံးတၢ်န့ၣ်နီၤ, နတၢ်နံၤကမှံဖိဧါ, မ့မ့ၢ်နတၢ်စံးတၢ်ကတိၤဖိဧါ, တၢ်အိၣ်ဒီးတၢ်သူၣ်ဒူသးဒူဧါနီၤ, တၢ်အိၣ်ဒီးတၢ်ကဆှဲကဆှီတၢ်ဃံတၢ်လၤနီၤ, တၢ်နာ်န့ၢ်လီၤသးဒ်န့ၣ်သ့ၣ်တဖၣ်န့ၣ် လီၤမၢ်သဒၣ်ကွံာ်ဝဲဒၣ်ပိာ်မုၣ်ဝဲန့ၣ်. ဒီးလွံၢ်ထံၣ်တထံၣ်န့ၣ် သ့ၣ်ညါဝဲဒၣ်လၢအကြၢးဒီးပိာ်ခွါလၢအဘၣ်အဲၣ်အီၤကဟုကယာ်အီၤ, ဘၣ်ဆၣ်ဒီးအဝဲတအိၣ်ဝဲဒၣ်လၢတၢ်သးဒူလၢကဟးသဒၣ်ကွံာ်ဝဲဒၣ် ပိာ်ခွါလၢအတမူတနီၢ်အံၤဘၣ်. အဲၣ်ဒိးဟံးဃာ်ဝဲဒၣ်, ဆိကမိၣ်ဝဲဒၣ်လၢ ပိာ်ခွါဝဲအံၤကဆီတလဲဝဲဒၣ်လီၤ, မုၢ်တနံၤန့ၣ် ကဆီတလဲဝဲဒၣ်လီၤနီၤ, မုၢ်တနံၤန့ၣ် ကဂ့ၤထီၣ်လီၤနီၤ, အဃိသတးန့ၣ် ဟးသဒၣ်ဝဲဒၣ်အသးတတူၢ်ဘၣ်နီၤ. ယဲၢ်ထံၣ်တထံၣ်န့ၣ် လၢတၢ်ကဟးရှဲဝဲဒၣ် တၢ်ကတိၤအါလိာ်သးအဂီၢ်န့ၣ် ပိာ်မုၣ်ဝဲန့ၣ် ထီဘိန့ၣ် အိၣ်ကစုဒုလီၤ, တတဲအါတၢ်ဘၣ်. ဒီး တုၤဒၣ်လဲာ်လၢအကလုၢ်ဒၣ်ဝဲန့ၣ် လီၤမၢ်သဒၣ်ကွံာ်အီၤနီၤ, အကစၢ်တၢ်တူၢ်ဘၣ်, အကစၢ်တၢ်သးဘၣ်ဒိဒၣ်လဲာ်န့ၣ် ပှၤတနၢ်ဟူလၢၤဘၣ်. ဘၣ်မနုၤဃိလဲၣ်, ပိာ်မုၣ်ဝဲအံၤန့ၣ် တကတိၤတၢ်လၢၤဘၣ်, ဒီးတပာ်ဖျါထီၣ်အတၢ်တူၢ်ဘၣ်လၢၤဘၣ်. ကွၢ်လၢပှၤကမၣ်န့ၣ် အဝဲတူၢ်ဝဲဒၣ်ကစုဒုခဲလၢာ်ခဲဆ့ ဒီးအကလုၢ်ဒၣ်ဝဲလီၤမၢ်သဒၣ်ဝဲဒၣ်အီၤ. ဃုထံၣ်တထံၣ်န့ၣ် ဟ့ၣ်ဝဲဒၣ်အတၢ်မ့ၢ်တၢ်ခဲလၢာ်, အတၢ်ဆၢကတီၢ်, အတၢ်သ့တၢ်ဘၣ်, တၢ်ခဲလၢာ်လၢအိၣ်ဒီးအီၤန့ၣ် ဟ့ၣ်လီၤဝဲဒၣ်. တုၤဒၣ်လဲာ်လၢအကစၢ်ဒၣ်ဝဲန့ၣ် တၢ်မနုၤမးတအိၣ်ဒီးအီၤလၢၤဘၣ်. ဘၣ်သ့ၣ်သ့ၣ်ကကဲဝဲဒၣ်လၢ အကျိၣ်အစ့တအိၣ်လၢၤဘၣ်သ့ၣ်သ့ၣ်, ကကဲဝဲဒၣ်လၢ တုၤလၢအတၢ်အိၣ်မူန့ၣ် တၢ်ကီတၢ်ခဲဘၣ်န့ၣ်နီၤ, ဃုပလၢၢ်တၢ်တဘၣ်လၢၤဘၣ်နီၤ, တၢ်သ့တၢ်လၢ်သ့ၣ် ဒီးတၢ်သူၣ်ဒူသးဒူသ့ၣ်လၢကဆၢထၢၣ်လၢကစၢ်ခီၣ် ကကတိၤလၢကစၢ်ဂီၤသ့ၣ် တအိၣ်လၢၤဘၣ်သ့ၣ်သ့ၣ်နီၤ. ဒီးနွံထံၣ်တထံၣ်န့ၣ် ဆိကမိၣ်ဝဲဒၣ်လၢပိာ်ခွါအတၢ်အဲၣ်အထံတလီၤစီၤဖိအံၤ မ့ၢ်တၢ်လၢတၢ်ပှဲၤလၢအတၢ်အိၣ်မူအဂီၢ်န့ၣ်လီၤ. ခီပညီစံးတၢ်န့ၣ်နီၤ, ပိာ်ခွါတနီၤန့ၣ် အဝဲကတိၤဆါနၤဝံၤ ဟဲက့ၤအဲၣ်ဂၤနၤတစဲးဖိ, မၤဒၢၣ်နၤဝံၤ ဟဲက့ၤအဲၣ်ဂၤနၤတစဲးဖိမ့ၢ်ဝံၤန့ၣ် က့ၤဒၣ်လၢအလီၢ်လီၢ် ဒ်သိးပှၤတဲဝဲဒၣ် ထွံၣ်မဲာ်က့ၣ်လၢအဘျၢတန့ၢ်ဘၣ်. အဃိန့ၣ်နီၤ, ပိာ်မုၣ်တနီၤဆိကမိၣ်ဝဲဒၣ်လၢတၢ်အဲၣ်တလီၤစီၤဖိဝဲန့ၣ် မ့ၢ်ဝဲဒၣ်တၢ်အဲၣ်လၢတစိၤသးအဂီၢ်, လၢတၢ်န့ၣ်အဃိန့ၣ်နီၤ, ဟးဖးဝဲဒၣ်ဒီး ပိာ်ခွါလၢအတအဲၣ်အီၤတပာ်ကဲအီၤဘၣ်အံၤန့ၣ်နီၤ, ဟးဖးဝဲဒၣ်တကဲဘၣ်နီၤ. ဒီးပိာ်မုၣ်ခံကလုာ်တကလုာ်, ပိာ်မုၣ်ခံကလုာ်တကလုာ်ဝဲန့ၣ်န့ၣ်နီၤ, မ့ၢ်ဝဲဒၣ်ပိာ်မုၣ်လၢအပာ်ကဲလီၤသး, သ့ၣ်ညါဝဲဒၣ်လၢသးတၢ်မုာ်တၢ်ခုၣ်အဂီၢ်န့ၣ် တၢ်လၢအရ့ဒိၣ်ကတၢၢ်န့ၣ်နီၤ, မ့ၢ်ဝဲဒၣ်တၢ်ပာ်ကဲလီၤသး, ဒီးအဝဲတပျဲဝဲဒၣ် ပိာ်ခွါတဂၤမး ကကတိၤတရီတပါအီၤ, ကမၤဆါအီၤ, ကမၤဘၣ်ဒိဝဲဒၣ်အသူၣ်အသးဘၣ်. ဘၣ်မနုၤဃိလဲၣ်, ပာ်ကဲလီၤဝဲဒၣ်အသး, ဒီးတပျဲဒၣ်မတၤတဂၤမး ကမၤတရီတပါလၢတၢ်စံးတၢ်ကတိၤဒၣ်လဲာ်ဘၣ်. ခံထံၣ်တထံၣ်န့ၣ် ပိာ်မုၣ်ခံကလုာ်တကလုာ်ဝဲအံၤန့ၣ် အဝဲတလူၤဝဲဒၣ်ပိာ်ခွါဘၣ်. အဝဲဃုထၢဝဲဒၣ် ပှၤလၢအဃုထၢအီၤလီၤ. ပှၤတဂၤလၢအမ့ၢ်တပာ်ဖျါတၢ်အဲၣ်, မ့ၢ်တပာ်ဖျါတၢ်ပာ်လုၢ်ပာ်ကဲတၢ်အဲၣ်တၢ်ကဟုကယာ်ဘၣ်န့ၣ်, ပိာ်မုၣ်ဝဲန့ၣ် တမ့ၢ်ဝဲဒၣ်လၢအကမၤဃုာ်ဝဲဒၣ်ဘၣ်. အဝဲကဃုထၢဒၣ်ပှၤလၢအဃုထၢအီၤ, တလူၤဝဲဒၣ်ပိာ်ခွါဘၣ်. သၢထံၣ်တထံၣ်န့ၣ် အဝဲမ့ၢ်အဲၣ်ဝဲဒၣ်ပှၤတဂၤန့ၣ် ထဲလဲၣ်ထဲလဲၣ်ဘၣ်ဆၣ်ဒီး မ့ၢ်တဒိးန့ၢ်ဘၣ်ဝဲဒၣ်တၢ်အဲၣ်တၢ်ယူးယီၣ်တၢ်ပာ်ကဲဒီး တမ့ၢ်လၢအကအိၣ်ဝဲဒၣ်လၢပိာ်ခွါတဂၤန့ၣ်အခီၣ်ထံးဘၣ်. ပိာ်မုၣ်ဝဲန့ၣ်အိၣ်ဝဲဒၣ်တၢ်သးဒူလၢကဟးသဒၣ်ကွံာ်ဝဲဒၣ်ပှၤလၢအတမူတနီၣ်ဘၣ်န့ၣ်လီၤ. လွံၢ်ထံၣ်တထံၣ်န့ၣ် အဝဲဟ့ၣ်တၢ်ဆၢကတီၢ်လၢအနီၢ်ကစၢ်အဂီၢ်က့ၤ, လၢတၢ်ကတဲာ်ကတီၤသးလၢတၢ်ဃုာ်တၢ်ဖံးတၢ်မၤ တၢ်မၤအါထီၣ်တၢ်သ့တၢ်ဘၣ်နီၤ, ကတီၤတၢ်အိၣ်ဆူၣ်အိၣ်ချ့မ့ၢ်ဂ့ၤနီၤ, ဒီးအိၣ်ဒီးတၢ်နာ်န့ၢ်လိာ်သးဒ်န့ၣ်သ့ၣ်တဖၣ်န့ၣ် အဝဲကတဲာ်ကတီၤသးနီၤ. ဒီးယဲၢ်ထံၣ်တထံၣ်န့ၣ် ဒီးပိာ်မုၣ်ဝဲအံၤန့ၣ် တကတိၤအါတၢ်ဘၣ်. ခီဖျိစံးဒၣ်န့ၣ် ပိာ်ခွါတဂၤလၢ မ့ၢ်တမူတနီၤ မ့ၢ်လဲၤလၢပိာ်မုၣ်အဂၤအအိၣ်ဧါ, မ့ၢ်မၤတၢ်လၢတကြၢးမၤဘၣ်န့ၣ် တမ့ၢ်လၢအဝဲကလူၤသံကွၢ်ဝဲဒၣ် ဘၣ်မနုၤဃိနမၤဒ်လဲၣ်, ဘၣ်မနုၤဃိနမၤဒ်န့ၣ်လဲၣ်ဘၣ်. ပိာ်မုၣ်ဝဲန့ၣ်ကကွၢ်ဝဲဒၣ်တဘျီဘျီဒ်န့ၣ် ကဂဲၤဆၢထၢၣ်ဟးသဒၣ်ကွံာ်ဝဲဒၣ် ပှၤဒ်န့ၣ်လီၤ. ဃုထံၣ်တထံၣ်န့ၣ် တတူၢ်လိာ်ဝဲဒၣ်တၢ်အဲၣ်တလီၤစီၤဖိဘၣ်. တၢ်လၢတၢ်အဲၣ်န့ၣ် တကြၢးမ့ၢ်ဝဲဒၣ် ဒ်သိးထံတလီၤစီၤဖိလၢမဲမုၢ်ခိၣ်တုၤလၢပလီၢ်ဒိဒီးပဘၣ်လဲၤဒိလီၤအိၣ်ခိးလီၤညါလၢ ပကအီၣ်ဘၣ်ထံတလီၤစီၤဝဲန့ၣ်ဘၣ်. တၢ်လၢတၢ်အဲၣ်န့ၣ် ကဘၣ်လီၤဂာ်ဝဲဒၣ်ဒ်သိးထံဖိကျိလၢယွၤလီၤဝဲဒၣ် တပယူာ်ဃီ ပိာ်ခွါလၢအမ့ၢ်အဲၣ်နၤတဂၤန့ၣ် အကဟ့ၣ်နၤတၢ်အဲၣ်ဒီယုၢ်လီၤ. တမ့ၢ်လၢအကမၤဒၢၣ်နၤတနံၤဝံၤ အကဟဲက့ၤအဲၣ်ဂၤနၤ, တမ့ၢ်လၢအကကတိၤဆါနၤဝံၤ ကဟဲက့ၤပာ်ဖျါထီၣ်တၢ်အဲၣ်တစဲးဖိဘၣ်. အဃိန့ၣ် ပိာ်မုၣ်ဝဲအံၤန့ၣ် အဝဲကူၣ်သ့ ဒီးအဝဲအိၣ်ဒီးတၢ်ပာ်ကဲလိာ်သးဒီးသ့ၣ်ညါဝဲဒၣ်လၢတၢ်အဲၣ်န့ၣ် တကြၢးလီၤဂာ်ဝဲဒၣ်ဒ်သိးထံတလီၤစီၤဖိလၢ ပှၤလီၤဒိတၢ်အဲၣ်အဂီၢ်ဘၣ်. လၢတၢ်န့ၣ်အဃိန့ၣ် ပိာ်ခွါတဂၤလၢအဟ့ၣ်တၢ်အဲၣ်မ့ၢ်တကဲဘၣ်န့ၣ် တမ့ၢ်လၢအဝဲကခိးဝဲဒၣ်, ကမၤလၢာ်ဝဲဒၣ်အတၢ်ဆၢကတီၢ်, ကမၤလၢာ်ဝဲဒၣ်အတၢ်ဃံတၢ်လၤ, ကမၤလၢာ်ဝဲဒၣ်အတၢ်နံၤကမှံ အတၢ်သ့တၢ်ဘၣ်သ့ၣ်တဖၣ်ဒီးကဆ့ၣ်နီၤအိၣ်ခိးဝဲဒၣ်ဒီးကတူၢ်ဆါဝဲဒၣ်အသး တုၤလၢကန့ၢ်ဘၣ်ဝဲဒၣ်တၢ်အဲၣ်တလီၤစီၤဖိဝဲန့ၣ်အဂီၢ်ဘၣ်. မ့မ့ၢ်တခီန့ၣ် အဝဲကဂဲၤဆၢထၢၣ်ဝဲဒၣ်, ကဟးသဒၣ်ကွံာ်ဝဲဒၣ်, ဘၣ်မနုၤဃိလဲၣ် သ့ၣ်ညါဝဲဒၣ်လၢ ပှၤလၢအကအဲၣ်အီၤ ကယူးယီၣ်ပာ်ကဲအီၤ ကဟုကယာ်အီၤ လၢအကြၢးဒီးအီၤန့ၣ် အိၣ်ဝဲဒၣ်အဃိန့ၣ်လီၤ. လၢတၢ်န့ၣ်အဃိန့ၣ် ဒီပုၢ်ဝဲၢ်, ပဝဲပိာ်မုၣ်သ့ၣ်တဖၣ်တဂၤဒီးတဂၤန့ၣ် ပတၢ်လဲၤခီဖျိန့ၣ် တဒ်သိးဘၣ်. အဃိသတးန့ၣ် ပပာ်ဒ့ၣ်ပာ်ကမၣ်လိာ်ပသးတသ့ဘၣ်လၢ နၤနကဲပိာ်မုၣ်ဒ်န့ၣ် နကဲပိာ်မုၣ်ဒ်န့ၣ်န့ၣ် တသ့ဘၣ်. ဘၣ်ဆၣ်ဒီးပသံကွၢ်လီၤပသးသ့နီၤ, ယမ့ၢ်တ့ၢ်ပိာ်မုၣ်ဒ်လဲၣ်တဂၤလဲၣ်, ဒီးယအဲၣ်ဒိးကဲပိာ်မုၣ်ဒ်လဲၣ်တဂၤလဲၣ်, ဒီးနကဃုထၢဝဲဒၣ် လၢအဂ့ၤကတၢၢ်လၢနဂီၢ်. မ့မ့ၢ်ယၤန့ၣ် ယတဲဒၣ်ဘူးလၢယမ့ၢ်ဝဲဒၣ်ပိာ်မုၣ်ခံကလုာ်တကလုာ် ယတလိၣ်ဘၣ်တၢ်အဲၣ်တလီၤစီၤဖိဘၣ်. ယတတူၢ်ဝဲဒၣ် ပှၤဂၤအတၢ်တပာ်လံာ်ပာ်ကဲကတိၤဆါမၤတရီတပါဘၣ်. ဒ်န့ၣ်အသိး ယဟ့ၣ်တၢ်ဆၢကတီၢ်လၢယနီၢ်ကစၢ်ဒၣ်ဝဲ ဒ်သိး ယသုတကဲထီၣ်ပှၤလၢအဒိးသန့ၤဝဲဒၣ်ပိာ်ခွါတဂၤအံၤလၢလၢဆ့ဆ့ဒီး ပိာ်ခွါတဂၤအံၤမ့ၢ်တအိၣ်ဘၣ်န့ၣ် ယတၢ်အိၣ်မူဟးဂီၤအပတီၢ်ဒၣ်လဲာ်န့ၣ် သုတကဲထီၣ်တဂ့ၤအဂီၢ်န့ၣ် ယကျဲးစၢးသူၣ်ထီၣ်ဝဲဒၣ်ယကစၢ်သးန့ၣ်လီၤ. အဃိန့ၣ် ယဆၢမုၢ်လၢ်ဝဲဒၣ်လၢပိာ်မုၣ်ကိးဒံနီၢ်ဂၤဒဲး သုကဃုထၢဝဲဒၣ်တၢ်အဂ့ၤကတၢၢ်လၢသုဂီၢ်. အဝဲန့ၣ်မ့ၢ်ဒၣ်တၢ်ဟ့ၣ်ခီဟ့ၣ်နီၤန့ၣ်လီၤ. တၢ်ဘျုး.